ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်တံၤဖိသကိးဖိသ့ၣ် တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ ข่าวสดออนไลน์ အတၢ်ကစီၣ်တခါ, တၢ်ကစီၣ်တခါန့ၣ်ဒုး ข่าวสด ကွဲးလီၤဝဲဒၣ်ဖဲ တၢ်တနံၤညါအံၤလီၤ. အခိၣ်တီန့ၣ် ကွဲးလီၤဝဲဒၣ်လၢယိၤကျိာ် တဲဝဲဒၣ် หนุ่มรัสเซีย คอนเทนต์เซ็กส์หลังกระบะ ถูกแจ้งข้อหา สาวไทยวัย 42 ปี โดนด้วย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ Russia သးစၢ်ပိာ်ခွါတဂၤ အဝဲမၤဝဲဒၣ် content နီၤ, ဆဲးတိလီၤဝဲဒၣ်သးလၢမီၣ်တကါလီၢ်ခံန့ၣ် တဲဝဲ, ဒီးဘၣ်တၢ်ဖီၣ်အီၤချုး ဝံၤဘျီန့ၣ်ဒီး ဘၣ်တၢ်ဟ့ၣ်အီၤတၢ်ကမၣ် လၢဃုာ်ဒီးယိၤမုၣ် 42 နံၣ်တဂၤ လၢဒိဃုာ်ဝဲဒၣ် တပူၤဃီခံဂၤန့ၣ်ဒီး ဘျးဃုာ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ဂ့ၢ်တၢ်ကျိၤတခါအံၤ အကဲထီၣ်သးလၢမဟါ လၢတဟါခီလံဧါ တၢ်မ့ၢ်တၢ်ဒီး ယဆိကမိၣ်သး ယတတဲဂုာ်တံၤဖိသကိးဖိဘၣ်ဒီး ယကွၢ်ကွၢ်ဒီးတၢ်ကစီၣ်တခါဒုး တကတၢၢ်တကတၢၢ်ဘၣ်န့ၣ် အမံၤဒိၣ်ထီၣ်ဒိၣ်ထီၣ်ဒုး ယဆိကမိၣ်သးဘၣ်နီတပူၤဘၣ် ဘၣ်တဲပျးကညီတကိးတစဲးဖိ, ဒီးတၢ်ဂ့ၢ်တၢ်ကျိၤန့ၣ်ဒုး ယဆိကမိၣ်သးပှၤလၢအဟးလူၤကွၢ်တၢ်မုာ်လူၤကွၢ်တၢ်ကဲဒုး သုကထံၣ်ဘၣ်လံ ကီၤလၤဝါခွါတဂၤဒီးယိၤမုၣ်တဂၤ ပုၢ်ဆံးလီၤသးလၢကါလီၢ်ခံန့ၣ် တပျ့ၤဝဲလၢအဆၢထၢၣ်န့ၣ် ပှၤနီၣ်န့ၢ်အီၤကါတဂၤ ကဲဝဲဒၣ်လၢကျဲမုၢ်ပူၤန့ၣ် လွဲဝဲဒၣ်မီၣ်တကါဒီး လဲၤခီခီဒီး အဝဲတဂၤခံကိးဃုာ်ဝဲထး ထးထးလၢကါလီၢ်ခံန့ၣ်, တၢ်တခါန့ၣ်ဒုး ယဆိကမိၣ်သးပှၤကထံၣ်ဘၣ်လံ တၢ်ဂီၤမူတခါန့ၣ်ဒီး မ့ၢ်ဖိးလီၤတွဲလၢယ video ပူၤဒီး ယသးအုးပှၤကဘျီးကဒီးယၤအဃိ ယဖိးလီၤတွဲတဘူၣ်ဘၣ်, ယကတဲထးခိၣ်ကညီ တမူတကိးသ့ၣ်တဖၣ်ဒ်အံၤလီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 26 9 2025 ဖဲမုၢ်ဂီၤ 4 နၣ်ရံၣ် 16 ပနံးန့ၣ်လီၤ. တၢ်ကစီၣ်တခါအခိၣ်တီဖီလာ်န့ၣ် အဝဲတုၤမ့ၢ်လၢ Russia ခွါတဂၤအံၤ ပှၤဖီၣ်အီၤချုးဘျီန့ၣ်ဒီး အဝဲတဲက့ၤဝဲဒၣ်ကကအံၤ တဲဝဲဒၣ်လၢတၢ်ဂီၤမူပူၤလၢသုထံၣ်ဘၣ်န့ၣ် တမ့ၢ်သးမၤနီၢ်ကီၢ်ဘၣ် တဲဝဲဒၣ်သးမၤဟူးလိာ်ကွဲသးခံတၢ်လီၤ. အနီၢ်ကီၢ်န့ၣ် သးကူဖျီၣ်က့ၤခါတဲဝဲ ဒီးကူဖျီၣ်က့ၤခါနာ်က့ဒီး ယကွၢ်မဲာ်သၣ်နါဒ့ကံာ်မဲာ်ကံာ်နါဘၢဘၢန့ၣ် အဒ်တမ့ၢ်ဘၣ် ယကနၣ်ဃီ ကပုၢ်တၢ်နီၢ်ကီၢ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤဝဲအံၤန့ၣ် တၢ်ကစီၣ်ခိၣ်တီဖီလာ် တဲဝဲဒၣ်လၢဘၣ်တၢ်ဟ့ၣ်အီၤတၢ်ကမၣ်ဝံၤဘျီန့ၣ်ဒီး ပှၤကထုးကွံာ်ဝဲဒၣ်အ visa ဝံၤဘျီန့ၣ်ဒီး ပှၤ blacklist လၢခံန့ၣ် နပှၤဖးအံၤဟဲနုာ်လၢယိၤကီၢ်တန့ၢ်လၢၤဘၣ်. မ့မ့ၢ်လၢယိၤမုၣ်တဂၤန့ၣ် အသးဒုးတၢ်တမ့ၢ်ပှၤဖိသၣ်လၢၤက့ဘၣ် တၢ် 42 နံၣ်လံပှၤတဂၤ ဘျးက့ၤတဲဝဲဒၣ် ဘျးလၢာ်ကၠီလီၤ. ပှၤဟ့ၣ်အီၤတၢ်ကမၣ်တမျိုးဃီပြးခံဂၤန့ၣ် ဒီးယိၤမုၣ်တဂၤန့ၣ် အၢၣ်လီၤဝဲတဲဝဲဒၣ်လၢ ကလီကလီတဲဝဲဒၣ် ပုၢ်ဖိဝဲၢ်ဖိသ့ၣ်အတၢ်ငါသးတမၢလဲၣ်တဲဝဲဒၣ် ဒီးပှၤတမၢဒီးတၢ်ဟးတပျ့ၤလိာ်သးလၢကျဲမုၢ်ဃိ ထုးထုးဘၢဘၢန့ၣ်ယါဒုး ပှၤကၢကီၢ်ဘၣ်ပျးလ့ၣ်တၢ်အံၤ အဝဲန့ၣ်မ့ၢ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ်တၢ်ဂ့ၢ်န့ၣ် အကဲထီၣ်ဝဲဒၣ်သးလၢ 24 သီမုၢ်နၤခီလံတဲဝဲ လၢ social media အပူၤန့ၣ် ပှၤရှဲလီၤသကိးဝဲဒၣ် တၢ်ဂီၤမူဘ့ၣ်ဆ့ တမ့ၢ်လၢအဖျါလီၤလဲဘၣ် အိၣ်ဒၣ်တၢ်ဒိကၠိဝဲဒၣ်ယံာ်ယံာ်ဒီး မီၣ်တကါတဘ့ၣ်န့ၣ် လဲၤဟုးဟုးဒီးပှၤခံဂၤဒီးထံၣ်တံၢ်ဝဲဒၣ်တၢ် ထးထးထးလၢကါလီၢ်ခံန့ၣ် ခီပညီပှၤပိာ်မုၣ်န့ၣ် ဒိးန့ၢ်လၢအခံတပၤ အပိာ်ခွါန့ၣ် ဆၢထၢၣ်ထံၣ်တၢ်ကကန့ၣ်မး ဘ့ၣ်ဆ့ဒၢကလၤလၢမီၣ်တကါလီၢ်ခံခံဂၤန့ၣ် တဲဝဲဒၣ် လၢမီၣ်တကါ Ford Ranger အလီၢ်ခံ ဒ်သိးယကါဖးသူတဘ့ၣ်န့ၣ် တမ့ၢ်ယကါဘၣ်ပှၤတဂၤ တပျ့ၤဝဲဒၣ်လၢကျဲတဘိန့ၣ် ကိးဝဲဒၣ်အမံၤလၢ ถนนเฉลิมพระเกียรติ ร.9 บายพาส တၢ်လီၢ်န့ၣ်လၢကိးဝဲဒၣ်ကရူၢ် ตำบลรัศดา อำเภอเมืองภูเก็ต လၢภูเก็ตန့ၣ် โดยไม่แคร์สายตาใคร တၢ်လၢ ไม่แคร์สายตาใคร န့ၣ် အခီပညီ တကနၣ်ဃုာ်ပှၤဂၤကကွၢ်အီၤ ပှၤတကွၢ်ဘၣ်သ့ၣ်ညါဘၣ် လၢအကျိၤကျးဒၣ်ဝဲန့ၣ် တထံၣ်တၢ်တသ့တၢ်ဘၣ် ပုၢ်လဲၤလူလီၤ ကကန့ၣ်န့ၣ် ကဲထီၣ်ဝဲဒၣ်သးလၢ 24 သီမုၢ်နၤခီ တုၤမ့ၢ်လၢဖဲမဟါတနံၤ 25 သီန့ၣ် တဲဝဲဒၣ်ပၢၤကီၢ်လၢအိၣ်လၢဖူက့ၤသ့ၣ်တဖၣ်န့ၣ် ဆ့ၣ်နီၤခံတုၤလီၤလၢဝဲလဲၣ် တၢ်ဂ့ၢ်တၢ်ကျိၤတခါ တၢ်ကိၢ်လူၤထီၣ်ဒုးဒုးဒီး အဃိသတးဒီးန့ၣ်ဒုး ဘၣ်လူၤဃုလီၤ ပှၤခံဂၤအံၤမ့ၢ်အကဲမတၤတဂၤလဲၣ် တဲဝဲဒၣ် ကရီလူၤဃုဝဲဒၣ်ဆဲးကျိးဝဲဒၣ်ဒီး ကဘီယူၤပျီလၢအအိၣ်လၢယိၤကီၢ်သ့ၣ်တဖၣ်န့ၣ် တဲဝဲဒၣ်သုမ့ၢ်ထံၣ် ပှၤလၢအဝဲဒၣ် ဒ်သိးဒီးတၢ်ဂီၤမူအပူၤအံၤန့ၣ်မ့ၢ် တဲဝဲဒၣ် ဖီၣ်န့ၢ်ပှၤတထံၣ် ဒီးလၢခံန့ၣ်ဒီး တၢ်ဆဲးကျိးဆဲးကျၢန့ၣ်ကဲထီၣ်နၤ, နပှၤဖးဝဲအံၤ ပှၤ Russia ခွါတဂၤအံၤ အညါဘီဒံးလီၤ. အအိၣ် 23 နံၣ် အမံၤလၢ Georgy ပှၤဖီၣ်အချုးလၢ สุวรรณภูมิ ကဘီယူၤပျီန့ၣ် ကဟးထီၣ်တခီလီၤ တဲဝဲဒၣ်, ကယူၤထီၣ်ကလဲၤကဒါက့ၤလၢ Vietnam ကလဲၤပုၢ်ဒီးတၢ်လၢန့ၣ်လီၤ. ပှၤဝဲန့ၣ်တဲဝဲအတၢ်အိၣ်မူန့ၣ် အဟးမၤ content ဒ်အံၤလီၤ. အဟးဒိတၢ်ဂီၤမူလၢကါလီၢ် 20 ဒ်အံၤ ဒီယုၢ်လီၤ တဲဝဲ. အဃိသတးဒီးန့ၣ် တပျ့ၤယိၤဝံၤလံ, တပျ့ၤယိၤဒီးတၢ်ဘၣ်လၢမုာ်ဂၤတၢ် 42 နံၣ်လံဒီး တပျ့ၤဝဲဒၣ်ဝံၤလံ တၢ်ကဟးထီၣ်ကဒါက့ၤလီၤ. ပှၤဖီၣ်အီၤချုးသွါပျါန့ၣ် ပှၤဟဲက့ၤဝံအီၤလၢတၢ်လီၢ်လၢကဲထီၣ်သးလီၤလၢဖူက့ၤန့ၣ် ကဘၣ်ဟဲက့ၤတူၢ်အီၤတၢ်ဒဲးဘးဖဲန့ၣ်န့ၣ် တဲဝဲ. ဝံၤဘျီန့ၣ်ကဲ လၢတၢ်ပိာ်ခွါတဂၤန့ၣ် ဒုးပှၤဖီၣ်ချုးလံ, 23 နံၣ် Georgy မ့ၢ်ပှၤ Russia ပှၤဖီၣ်ချုးလၢ สุวรรณภูมิ ကဘီယူၤပျီ, ဝံၤဘျီလၢအပိာ်မုၣ်တဂၤ ဖူက့ၤအပၢၤကီၢ်သနာ်က့ ရှဲလီၤ, လူၤဖီၣ်ဝဲချုးမး, လဲၤချုးဝဲဒၣ်မုၢ်ပှၢ်ကံသွါ 42 နံၣ်, ပှၤတဂၤဧၢ, တၢ်ပှၤကိးနၤလၢမုၢ်ဂၤလံ အတၢ်အံၤတၢ် အသူၣ်ဖှံအသးဖှံကက့လီၤတၢ်အံၤ, 42 နံၣ်န့ၣ် ပှၤလဲၤဖီၣ်အီၤချုးလၢ ตำบลราไวย์ อำเภอเมืองภูเก็ต ဖူက့ၤဝ့ၢ်ပူၤန့ၣ်လီၤ. တၢ်တဂၤန့ၣ်တလဲၤနီတပူၤဘၣ်. ဝံၤဘျီန့ၣ်ဒီး တဲဝဲဒၣ် ที่มีเซ็กส์พิเรนทร์ท้ายรถกระบะกับหนุ่มรัสเซีย တဂၤဃီလၢတဲဝဲဒၣ်ဒိးလီၤန့ၢ်ဝဲဒၣ် အဖိဒိၣ်ခွါ Georgy လၢကါလီၢ်ခံန့ၣ် တဲဝဲ. အဃိသတးဒီးန့ၣ်ဒီး ပှၤဖီၣ်ဝဲဒၣ်အီၤခံဂၤလၢာ်န့ၣ် ပှၤဟဲသံကွၢ်သမံသမိးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ကဲထီၣ်ဝဲဒၣ်အသးဖဲ မနၤအံၤသ့န့ၣ် ဖဲ 25 သီမုၢ်နၤခီ 11 နၣ်ရံၣ် 45 ပနံးန့ၣ်, ဖဲန့ၣ်န့ၣ်ဒီး အဝဲဒၣ်တုၤမ့ၢ်လၢပှၤဖီၣ်ချုးခံဂၤလၢာ်ဘျီန့ၣ် ဖူက့ၤအပၢၤကီၢ် ပှၤဘၣ်မူဘၣ်ဒါဖဲန့ၣ်တဘျုးဂၤညါ, ယတဖးဖျါကညီအမံၤအသၣ်လၢၤဘၣ်, ယဖးနာ်က့သုတသ့ၣ်ညါဘၣ်, ယဲနာ်က့ ယတသ့ၣ်ညါအီၤယ့ၢ်ဘၣ်, နၤတသ့ၣ်ညါယၤ ယၤတသ့ၣ်ညါနၤဝံၤလီၤ. ဝံၤဘျီန့ၣ်ဒီး အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအဝဲလဲၤဖီၣ်ချုးဝဲဒၣ် Georgy တဂၤအံၤ န့ၣ်လံ တဲဝဲဒၣ်, ဘၣ်တၢ်ဖီၣ်အီၤလၢ สุวรรณภูมิ ဒီးခါခါအံၤန့ၣ် ဘၣ်တၢ်ဟဲက့ၤကၠီၤအီၤလၢဖူက့ၤ, ဝံၤဘျီန့ၣ် ဘၣ်တၢ်ဖီၣ်ချုးစ့ၢ်ကီးဒီး နီၢ်ပှၢ် 42 နံၣ်တဂၤအံၤ တပူၤဃီ, ပှၤဟဲက့ၤပာ်အီၤလၢတၢ်လီၢ်တပူၤဃီဝံၤဘျီန့ၣ်ဒီး ပှၤသမံသမိးအီၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်ပှၤဘၣ်မူဘၣ်ဒါန့ၣ်ဒီး ဟ့ၣ်အီၤတၢ်ကမၣ်ကကးအံၤ တဲဝဲဒၣ် พนักงานสอบสวนแจ้งข้อหาหนุ่มรัสเซียว่ากระทำอนาจารอันขายหน้าต่อหน้าธารกำนัล တဲဝဲဒၣ်လၢ မၤတၢ်လၢအလီၤမဲာ်ဆှး လၢပှၤအါဒံအါဂၤအမဲာ်ညါ, ဝံၤဘျီန့ၣ် လဲၤ พรบ คอมพิวเตอร์ ဒီးကမၣ်ဃုာ်စ့ၢ်ကီးဝဲဒၣ်ဒီး computer လၢကီၢ်ကၠီၣ်တဲၣ် တၢ်ရၤလီၤတၢ်ကစီၣ်အလံၣ်အလီတၢ်ဘ့ၣ်ဆ့ဒ်အံၤ အတၢ်သိၣ်တၢ်သီ အဝဲန့ၣ်ဒီးဘျးဝဲဒၣ်ကကးန့ၣ် မ့မ့ၢ်လၢယိၤမုၣ်တဂၤန့ၣ် အတၢ်ကမၣ်န့ၣ်ဒုးတလီၤဆီလိာ်သးဘၣ်. ส่วนหญิงไทยแจ้งข้อหากระทำอนาจารอันควรขายหน้าต่อธารกำนัล တဲဝဲဒၣ်လၢအပိာ်မုၣ်တဂၤအံၤသနာ်က့ မၤတၢ်လၢအကဲထီၣ်ဝဲဒၣ်တၢ်လၢအလီၤမဲာ်ဆှး လၢပှၤအါဒံအါဂၤအမဲာ်ညါန့ၣ်လီၤ. ပှၤတဂၤဧၢ ဒီးပှၤကစၢ်မဲာ်မ့ၢ်တဆှးဘၣ်ဒီး ပျၢ်ကွံာ်အီၤကၢ်ခီ, ပကပာ်တ့ၢ်မးလၢ အဝဲမၤဘူၣ်မၤတီၢ် ပှၤလၢအကွၢ်တၢ်ဖိသ့ၣ်တဖၣ်, ပှၤလၢတထံၣ်ဘၣ်တၢ်ဒံးဘၣ်သ့ၣ်တဖၣ်ဒီး ကထံၣ်ဘၣ်ဒၣ်ဝဲ, ကဲတၢ်မၤဘူၣ်ကဲတၢ်မၤတီၢ်တမံၤလီၤ. ပှၤတဂၤဒီး မ့ၢ်ဘၣ်ကွၢ်ကဒါက့ၤလၢအလဲၢ်အထီတကပၤမး, ဘၣ်ဆၣ်နာ်က့ဒီးပှၤခံဂၤအံၤ မ့ၢ်အိၣ်ဘၣ်ဖုးလၢထံကီၢ်လၢပှၤဘၣ်ကိးလီၤတၢ်ဘၣ်ဒီး ယကနၣ်ဃီအသးသမူတထီဘၣ်. အဝဲန့ၣ်ပှၤမ့ၢ်တကွံာ်သံတလၢဘၣ် ပှၤဘျးလီၤကိးလီၤ ယကနၣ်ဃီ လီၤပျံၤဒိၣ်မးတၢ်တခါန့ၣ် ဝံၤဘျီန့ၣ်ဒီး အဝဲဒၣ်ဖူက့ၤအပၢၤကီၢ်ခိၣ် အမံၤလၢ พันตำรวจเอกชาตรี ชูแก้ว အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ လၢအဖျါထီၣ်ဝဲဒၣ်လၢ social media အပူၤ တဲဝဲဒၣ်ကီၤလၤဝါခွါတဂၤ အိၣ်ဝဲဒၣ်လၢ မီၣ်တကါလီၢ်ခံန့ၣ် ထံးတံၢ်ဝဲဒၣ်ပှၤပိာ်မုၣ်တဂၤအခံန့ၣ် ထးမးထး ထးမးထးလၢကျဲမုၢ်ခိၣ်န့ၣ် ပှၤနီၣ်န့ၢ်အီၤကါ, ပှၤနီၣ်ကါတဂၤနာ်က့န့ၣ်ဒုး တဒံကဘၣ်ပှဲၤက့လီၤ. ယဲ ပှၤမ့ၢ်ငါယၤလဲၤနီၣ်န့ၢ်အကါကထံးတၢ်လၢကါလီၢ်ခံ ယတမၤဘူးအီၤဘၣ် ယဲ လီၤဟီၣ်ကးဒိၣ်မး, မ့ၢ်ပှၤကနီၣ်ကါန့ၣ် ပှၤဖီၣ်တဖီၣ်ဒုးတဲတဘၣ်ဘၣ်, မ့မ့ၢ်နပှၤဖးလၢပှၤဖီၣ်ချုးလံ. အဃိသတးဒီးန့ၣ် တဲဝဲဒၣ်ပသ့ၣ်ညါဘၣ်က့ၤလၢခံန့ၣ်ဒီး အပိာ်ခွါန့ၣ် 23 နံၣ်, အပိာ်မုၣ်န့ၣ် 42 နံၣ် တဲဝဲဒၣ်, မ့ၢ်ပှၤလၢအမၤတၢ်လၢဖူက့ၤပူၤ တဲဝဲ. အဃိသတးဒီးန့ၣ် ဒ်သိးဒီးယတဲဖဲမုၢ်ကီၢ်န့ၣ် တုၤမ့ၢ်လၢအဝဲဒၣ်ဒိဝဲဒၣ်တၢ်ဂီၤမူ content ကန့ၣ်ဝံၤဘျီန့ၣ်ဒီး ကဟးထီၣ်ကွံာ်ဝဲဒၣ်လၢယိၤကီၢ် ကလဲၤဝဲဒၣ်လၢအဝဲ Vietnam အကီၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်အတၢ်ကမၣ်န့ၣ် ဒ်သိးဒီးယတဲဖျါထီၣ်မုၢ်ကီၢ်န့ၣ် ပၢၤကီၢ်ခိၣ်တဲဝဲဒၣ်လၢ ပဟ့ၣ်အီၤတၢ်ကမၣ် မ့ၢ်ဝဲဒၣ်တၢ်မၤတၢ်လၢအတကြၢးတဘၣ်ဘၣ် လၢပှၤအါဒံအါဂၤအမဲာ်ညါ, မ့ၢ်တၢ်မၤတခါလၢအလီၤမဲာ်ဆှး ဝံၤဘျီန့ၣ်ဒီး ကမၣ်စ့ၢ်ကီးဝဲဒၣ် computer အတၢ်ဘျၢတဲဝဲ ဒီးတကးဒံးဘၣ် တဲဝဲဒၣ်လၢနပှၤဖါအံၤန့ၣ် အဝဲလဲၤ post လီၤဝဲဒၣ်လၢအ IG လၢ Instagram အနီၢ်ကစၢ်ဒၣ်ဝဲအပူၤ, နပှၤဖါအံၤန့ၣ် တဲဝဲဒၣ် အဟးမၤအီၣ်တၢ်ကံကံအံၤလီၤ ဝံသးစူၤ, ယကသ့ဃၢၤဆိယကိာ်ပူၤယဲ post လီၤဝဲဒၣ်လၢအ Instagram ပူၤတဲဝဲ, အဝဲန့ၣ်ဒုးကမၣ် computer တၢ်သိၣ်တၢ်သီ တၢ်လၢယိၤကီၢ်န့ၣ် နဟး post လီၤ အဝဲတၢ်ဘ့ၣ်ဆ့ကန့ၣ်တန့ၢ်ဘၣ်မး, မ့မ့ၢ်လၢပှၤပိာ်မုၣ်ခီန့ၣ်ဒီး အဝဲဒၣ် အတၢ်ကမၣ်န့ၣ် မ့ၢ်ဝဲဒၣ်မၤတၢ်လၢအလီၤမဲာ်ဆှး လၢပှၤအါဒံအါဂၤအမဲာ်ညါ အဃိသတးဒီးခံဂၤလၢာ်တပူၤဃီ ပှၤလိာ်ဘၢလိာ်ကွီၢ်ကွံာ်ဝဲဒၣ်အီၤန့ၣ်လီၤ. မ့မ့ၢ်လၢ Russia ပိာ်ခွါတဂၤအံၤန့ၣ် တၢ်ကစီၣ်တဲက့ၤဝဲဒၣ်ကကအံၤ, တီမီဖူက့းန့ၣ်ဒီး ထုးကွံာ်ဝဲဒၣ်အ visa, အိၣ်တ့ၢ်ဒံးပှဲၤသီပှဲၤသီလဲၣ်ဒုးတဲတဘၣ်ဘၣ်, ပှၤထုးကွံာ်အ visa လၢအအိၣ်ဝဲဒၣ်လၢယိၤကီၢ်သ့ၣ်တဖၣ်, ဝံၤဘျီန့ၣ်ဒီး တဲဝဲဒၣ်လၢပှၤဝဲအံၤန့ၣ် ဘၣ်တၢ်ပာ်ပနီၣ်ဃာ်အီၤ လၢအဟဲနုာ်လီၤလၢယိၤကီၢ်တန့ၢ်လၢၤဘၣ်န့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢ ဘၣ်တၢ်လိာ်ဘၢလိာ်ကွီၢ်အီၤ ဘၣ်တၢ်ဒုးဃာ်အီၤမ့ၢ်ဝံၤဘျီန့ၣ် ကဘၣ်တၢ်နီၢ်စံၣ်ထီၣ်ကွံာ်အီၤလၢယိၤကီၢ်တပျၢ်ဃီလီၤ. နီၢ်စံၣ်ထီၣ်နီၤ တမ့ၢ်ပျဲက့ၤဘၣ်, နီၢ်စံၣ်ထီၣ်ကွံာ်လိၤလိၤမ့ၢ်လီၤ တဲဝဲ ဒီးလၢခံန့ၣ် ဟဲနုာ်ဃီၤလၢယိၤကီၢ်တသ့လၢၤဘၣ်န့ၣ်လီၤ. မ့မ့ၢ်လၢအပိာ်မုၣ်တဂၤခီန့ၣ်ဒုး အတၢ်ကမၣ်န့ၣ် ဒ်သိးသိးလီၤ တဲဝဲဒၣ်. အဃိသတးဒီးန့ၣ်ဒီး တဲဝဲတၢ်ဂ့ၢ်တၢ်ကျိၤဝဲန့ၣ်ဒီး ကဲထီၣ်ဝဲဒၣ် တၢ်ကစီၣ်လၢပှၤအါဒံအါဂၤ စ့ၣ်ဝံၤစါလိာ်ပိာ်ထွဲဝဲဒၣ် တခါလံက့ၤ တဲဝဲကဲတၢ်မၤဟးဂီၤဝဲဒၣ် ဖူက့ၤ ဝ့ၢ်အမံၤလၤသၣ်ကပီၤ အဃိသတးဒီးန့ၣ် တၢ်ခံဂၤအံၤန့ၣ် ဘၣ်တၢ်လိာ်ဘၢလိာ်ကွီၢ်အီၤ ဒီးကဘၣ်တၢ်ဆှၢအီၤလၢ အဝဲယိၤတဲဝဲဒၣ် ฟ้องศาล လၢ 27 သီလၢဂီၤအံၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်တၢ်ကစီၣ်ကွဲးက့ၤဝဲဒၣ်ကကအံၤ လၢ Russia ခွါန့ၣ်ဒုး ပှၤသံကွၢ်သံဒိးန့ၣ်ဒုး အဝဲအၢၣ်လီၤဝဲဒၣ်ကစီဒီ တဲဝဲဒၣ်မ့ၢ်လီၤ. Video ပူၤဒုး ပှၤပိာ်ခွါလၢအထံးတၢ်တဂၤန့ၣ်ဒုးမ့ၢ်သးလီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢ တမ့ၢ်သးထံးနီၢ်ကီၢ်ဘၣ် တဲဝဲ သးကူၣ်ဖျီၣ်ခံခါ, သးမၤဟူးဒၣ်သးခံယၤန့ၣ်လီၤ တဲဝဲဒၣ်, သးကူၣ်ဖျီၣ်ခံခါလီၤ တဲဝဲ, မတၤလဲၣ်ကနၤနၤဒံၣ်ဖိ, မ့မ့ၢ်လၢပိာ်မုၣ်န့ၣ်ခီဒီး အဝဲအၢၣ်လီၤဝဲဒၣ် မ့ၢ်တဲဝဲဒၣ်တၢ်ပိာ်မုၣ်လၢ video ပူၤဒုးမ့ၢ်သးလီၤ. အဃိသတးဒီးန့ၣ်ဒီး တဲဝဲဒၣ် Russia ခွါ တၢ်ဖိဒိၣ်ခွါန့ၣ် အတၢ်ငါသးတဲဝဲ, ဒီးယဆိကမိၣ်သးမ့ၢ်တၢ်ငါအီၤဖးအါယၤ တၢ်ငါအီၤတမၢလဲၣ် တဲဝဲဒၣ်, တမၢလီၤ အတၢ်တဲသးပှၢ်, ပတၢ်ကထံးနၤလၢကါလီၢ်ခံထံၣ်, တၢ်ကဟ့ၣ်နၤတမၢ, ဒီး အဝဲတဂၤဒီးညီကၣ်ကံာ်လီၤက့ၤနၤ, နီၢ်ပှၢ်တဂၤအံၤ 42 နံၣ်သနာ်က့ ပှၤဖိသၣ်ခွဲးတရူးအတၢ်ညီကၣ်ကံာ်, တဲဝဲဒၣ်ဒီးသးကွၢ်ဒီးလၢအဝဲ Instagram အပူၤဒီးပှၤ follow အိၣ်အါက့ၤနီၤ တဘျုးကလီညါတဲဝဲ, အဃိသတးဒီးန့ၣ်ဒီး သးကနၣ်အီၤသးဝါတနၢ်ပာ်လီၤက့ၤ သးဝါတနၢ်ပာ်လီၤက့ၤ တၢ်ငါသးတမၢဒီးထံးတထံးယၤတဲဝဲ, ဒီးတၢ်တဲလီၤသးဘၣ်နၢ်လီၤတၢ်ပကတၢၢ်ဝဲန့ၣ် ပှၤတဂၤ အဃိသတးဒီးန့ၣ်ဒီး တဲဝဲဒၣ်ဒ်သိးဒီးသးသ့ၣ်ညါဘၣ်အသိးန့ၣ် တဲဝဲဒၣ်လၢ အဝဲ Russia အသးစၢ်တဂၤအံၤန့ၣ်ဒၣ် အဟးထံးတၢ်တကုဟီၣ်ခိၣ်ဒီဖျၢၣ်လီၤ. အဟဲထံးတၢ်လၢယိၤကီၢ်က့ၤ အလဲၤလၢထံကီၢ်ဂုၤဂၤဒီး အထံးတၢ်ကယဲက့ၤ တဲဝဲဒၣ် ပဝဲတနၢ်ဆါန့ၣ်သ့ၣ်အိၣ်ယဲနၤပှၤ အဃိသတးဒီးန့ၣ်ဒီး အနီၢ်ကီၢ်န့ၣ် တဲဝဲသးဝဲန့ၣ် သးသ့ၣ်ညါလီၤသးဒီးအီၤလၢ Russia ခွါတဂၤအံၤမး, သးသ့ၣ်ညါလီၤသးဒီးလၢဘါ ပှၤလဲၤအီသံးအီဘံၤ ပှၤလဲၤဂဲၤကလံၣ် အတၢ်လီၢ်တတီၤ တဲတက့ၢ်တဲတကိးတၢ်ဘၣ်နုာ်ဘၣ်နါဒီး အတၢ်ငါသးတမၢဘျီဒီး မၤတမၤယၤ တဲဝဲဒၣ်မ့ၢ်လိၣ်လၢသးတီၢ်တုၤထီၣ်က့ၤက့ၤယၤသ့ၣ်ညါဘၣ်. အဃိသတးဒီးန့ၣ်ဒီး တၢ်ပိာ်မုၣ်တဂၤန့ၣ် အၢၣ်လီၤက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်အနီၢ်ကီၢ်န့ၣ် ဒုးသးထံးတၢ်ကကါအံၤန့ၣ် ခံဘျီလံ တဲဝဲ ခံဘျီလံလၢကါလီၢ်ခံကကါအံၤန့ၣ် ทำมาแล้วสองครั้ง မ့မ့ၢ်လၢညါတဘျီန့ၣ် ဒုးတတဲဝဲဒၣ်ဘၣ် မ့ၢ်လဲၤမၤဝဲဒၣ်ဖဲလဲၣ်တီလဲၣ်န့ၣ် တတဲဝဲဒၣ်ဘၣ်. အဃိသတးဒီးန့ၣ် မ့မ့ၢ်လၢတၢ်တဘျီညါဒီး အဝဲခီဖျိလၢ အိၣ်ဒီးတၢ်အုၣ်သးမူးမူးနီၢ်နီၢ်အဃိသတးဒီးန့ၣ်ဒီး သမၢဝဲဒၣ်တသ့လၢၤဘၣ် ဘၣ်အၢၣ်လီၤဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. တၢ်တခါအံၤတၢ်ကီ အိၣ်မူဘၣ်ယံာ်ဒီး ထံၣ်ဘၣ်တၢ်အါလီၤ. မ့မ့ၢ်လၢ video န့ၣ် ဒုးယ download ဃာ်ဒုးအိၣ်ဝဲ တၢ်မ့ၢ်တၢ်ဂီၤအိၣ်ဒၣ်တၢ်ဖဲအစဲးကးလီၤ ယဆိကမိၣ်သးယဖီၣ်လီၤတဘူၣ်ဘၣ်. ခဲကီးကကမၣ် အဝဲ YouTube တၢ်သိၣ်တၢ်သီဧါ ကကမၣ်ဘၣ်ဖုး Facebook တၢ်သိၣ်တၢ်သီဧါ ခဲကီးပှၤဘျီးဖးထီဝံၤယၤထံၣ်ဒုး ယကျဲကတၢၢ်လီၤ. အဝဲန့ၣ် အဃိသတးဒီးန့ၣ်ဒီး ပှၤလၢအဘူၣ်တၢ်ဖီၣ်လီၤဝဲဒၣ်အိၣ်တနီၤ ယထံၣ်လၢ Facebook ဧါ ဒီးသုလိၤခိကွၢ်ဝံၤလီၤ. အိၣ်ဒၣ်တၢ်လၢယတဲနၤပှၤနီၢ်နီၢ်မီၤတကါသူသူတဖဲမီၤတကါလဲၤဒၣ်ဟုဟုဟုဂၤဒီး အဝဲခံဂၤန့ၣ်ဒီး အပိာ်မုၣ်ဂၤန့ၣ် ဒူကူလီၤလၢကါလီၢ်ခံဒီး အပိာ်ခွါဒီးထံးမးထံးကန့ၣ်လီၤ. အိၣ်တၢ်ဂီၤမူကန့ၣ်လီၤ ဘျီန့ၣ် ပှၤ censor ကွံာ်ဝဲဒၣ်ဖဲ အခံကိတစဲးဖိ တၢ်ဂီၤမူန့ၣ်အိၣ်ဒၣ်ဝဲန့ၣ်လီၤ လၢအဂုၤအဂၤတအိၣ်ဘၣ်. ပာ်ဖျါဒုးသ့ၣ်ညါဂုာ်တမူတကိးသ့ၣ်တဖၣ် ကအံၤလီၤ. တၢ်ဘျုး.